မိၢ်ဆိပၢ်သမူသကိး, တနံၤညါကဲဝဲဒၣ် ဖဲယတီၢ်ထီၣ်တၢ်မူဖဲအိၣ်ပျၢ်တဘ့ၣ်န့ၣ်မး, ကဲဒီပုၢ်ဝဲၢ်မုၣ်တဂၤ, ဆိကမိၣ်ကအိၣ်လၢကီၢ်ချၢလီၤမးနီၤ, အဝဲဃ့ထီၣ်ဝဲဒၣ် ကဝီၤလၢ 14 မးနီၤ, မုၢ်ဟးဒိးန့ၢ်အီၤတၢ်အိၣ်မူလၢကဝီၤလၢ 14 တၢ်လီၢ်တၢ်ကျဲ, ဘျီဒီးလီၤလီၤဆီဆီဖဲ အထီၣ်ကီၢ်ထီၣ်သရိာ်မးနီၤ, ခါဒီးယထီၣ်လၢ မ့ၢ်ဒီးထူ နီၢ်အ့ၣ်ခ့တီၤခၢၣ်သးကၠိဖဲစဒံးသ့ကၠိနီၤ, ဖဲစိဘံဖျၢၣ်န့ၣ်နီၤ, ဖဲကဝီၤလၢ 14 ဖျၢၣ်နီၤ, ဟဲဒိးပၠးန့ၢ်နၤစဲးဖိနီၤ, OK ပကလဲၤကွၢ်သကိးနီၤ, ယကလဲၤထီၣ်ကျဲလီၤနီၤ. ဝဲစးထီၣ်ယလဲၤထီၣ်ကျဲလံနီၤ, ကျဲတဘိကဲဝဲဒၣ်လၢအဝဲ နီၢ်အ့ၣ်ခ့တီၤခၢၣ်သးကၠိ ကျဲထီၣ် ဒီးယကလဲၤထီၣ်ပၠးဂ့ၤဖဲ အဝဲသရိာ်အထီၣ်ကီၢ်ထီၣ်နီၤ, ကျဲတဘိ သ့ၣ်ညါလၢၤဘၣ် နီၢ်ခဲထီၣ်လံ ဟံၣ်လၢသ့ၣ်လီၤဟိဒီဒူၣ်ညါမးနီၤ, ယဆိကမိၣ်ဒီးအဝဲမ့ၢ် ဒီပုၢ်ဝဲၢ်မုၣ်ဂၤမ့ၢ်အကွၢ်နီၣ်ကဘၣ်သ့ၣ်ညါဘၣ်နီၤ, ယဒိးပၠးလီၤန့ၣ် တၢ်လီၢ်တၢ်ကျဲဒ်ဧါ, ဟဲထီၣ်ကျဲတဘိဘိအံၤနီၤ, ကွၢ်ပၠးဒ်နီၤ, ဖဲအံၤအဝဲလဲၤထီၣ်ဝဲတၢ်လီၢ်တကၠိၢ်ဖိတုၤအဝဲလၢ အထီၣ်ကီၢ်ထီၣ်သရိာ်ဖျၢၣ်န့ၣ်မးနီၤ, ကျဲတဘိအံၤအဝဲလၢညါဒီး ပှၤတတ့လၢ ဘံလါမ့ၤခါဘၣ်, ခဲဒီးပှၤတ့ထီၣ်န့ၢ်တကၠိၢ်ဖိလံ, အဃိန့ၣ်ခဲပတုၤဃီၤဝဲလၢသရိာ်နီၤ, သရိာ်ဖဲအထီၣ်ကီၢ်ထီၣ်ဖံဘၢသရိာ်မးနီၤ, ယကွဲးလီၤဝဲလၢစဲးဘီဟိခဲလၢာ်လီၤနီၤ, အထီၣ်ကီၢ်ထီၣ်တၢ်အိၣ်ဖှိၣ်နီၤ ကွဲးလီၤဝဲ, တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤသ့ၣ် အအိၣ်လၢနၣ်ရံၣ်နၢ်ဖီခဲလၢာ်မးနီၤ, ဒီးယဆိကမိၣ်ယလဲၤဒိဝံၤလီၤ ယကလဲၤထီၣ်ဒိလိာ်ဃုာ်လၢ အဝဲနီၢ်အ့ၣ်ခ့တီၤထီကၠိ လၢဒူပျဲၢ်အကၠိမးနီၤ, တၢ်ဘၣ်မနုၤအဃိလဲၣ် ယလဲၤထီၣ်ဘၣ်လံလီၤ ယလဲၤထီၣ်လိၤလီၤ, အဃိန့ၣ် ပဒဲကဝီၤအိၣ်ပျၢ်ဒီး နမ့ၢ်ဘၣ်တဲဒီး ပှၤမ့ၢ်ထံၣ်လီၤဒီး ပှၤမ့ၢ်ဟဲဘၣ်နီတဘျီ ပှၤကၠီထံသးယဲ, ဘၣ်မနုၤလဲၣ် ဘၣ်ထီၣ်ကစၢၢ်လဲၤလဲၤလီၤမးနီၤ, အဝဲအဃိန့ၣ် ပလဲၤထီၣ်ကျဲတဘိအံၤ တကၠိၢ်ဖိတုၤဝဲဒၣ်လၢ အဝဲကတီၤစိကၠိနီၤ, ကတီၤစိကၠိကၠိအိၣ်ဖျၢၣ်နီၤ, ကၠိဖျၢၣ်န့ၣ်ကွၢ်ယၤ ကတီၤစိကၠိနီၤ, ကတီၤစိကၠိဝံၤဘျီန့ၣ် ယကလဲၤဃီၤဝဲလၢ ဒူပျဲၢ်ယၤ, ကျဲတဘိဒီးကွၢ်လီၤဝဲလဲၤလိၤလိၤက့ၤဝဲလၢအဝဲကဝီၤလၢ 15 တပၤနီၤ, အဃိန့ၣ် ယလဲၤဃီၤလံ ယလဲၤဃီၤလီၤဒီး ယဆိကမိၣ်သး ဘၣ်လၢကၠိထီၣ်မးနီၤ, ကၠိထီၣ်လီၤ ယတလဲၤဝါလီၤလၢၤဘၣ်, ကဲဝဲဒၣ် ယကလဲၤဃီၤဝဲလၢ ARC နီၤ, ARC လၢညါ ပနီၢ်ဆံးခါ ပဟဲထီၣ်လီၤဒီး ပကလဲၤကွဲဒ် ပှၤဖုမနုၤလဲၣ်, ပှၤဖုကါဘ့ၣ်ခါန့ၣ်မး, ပလီၤစကံၣ်ဒ် နီၣ်ဘၣ်ဒ်နီၤ, မ့ၢ်ဆိကမိၣ်တၢ်အိၣ်မူလၢညါခါဒီး မုၢ်တမံၤမးနီၤ, အဝဲန့ၣ် ARC တၢၢ်တဘိန့ၣ်ဒီး ပှၤမ့ၢ်ထံၣ်ဒီး ပှၤတယာ်ကဘၣ်အံၤလီၤမးနီၤ, ARC ဘျီညါလီၤဟိတၢ်လံ ဘၣ်မနုၤဃိလဲၣ် တၢ်မၤစၢၤသ့ၣ်တၢ်တအိၣ်လၢၤယဘၣ်နီၤ, အဃိန့ၣ် သနာ်က့အီၤဒီး အဝဲ သမူသကိးဒီပုၢ်ဒီဝဲၢ်အဲၣ်ဒိးထံၣ်လီၤဝဲတၢ်အိၣ်သးလီၤဒီး ယဟဲထီၣ်ဒိးန့ၢ်အီၤယလီၤနီၤ, အဝဲနဟဲထီၣ်တုၤတၢ်ဖီခိၣ်ဘျီ ယတဆိကမိၣ်နီတဘျီဘၣ်နီၤ, နဟဲထီၣ်တုၤတၢ်ဖီခိၣ်လီၤ နကွၢ်လီၤဒ်အစူၢ်က့ၤဖျါစံတ့ၢ်ဒီး တနံၤညါဘၣ်န့ၢ်အတီၤအံၤလီၤနီၤ, အဝဲကဲဝဲ တၢ်တစူၤဘၣ်ဒ်ဧါ, ဘၣ်ဖဲတၢ်အၢအုးတၢ်အၢအုးန့ၣ် ကဲပိာ်အံၤလီၤမး, တၢ်မ့ၢ်စူၤနဟးဒိတၢ်မူနမုာ်အံၤဘၣ်သမူသကိး, ကဲဝဲဒၣ်တၢ်စူၤတၢ်အုၣ်လီၤနဟးမုာ်, အဃိန့ၣ်ခဲဒ် က့ၤဃီၤလၢအဝဲ ဒူပျဲၢ်ယၤကၠိလံ, အဝဲဒူပျဲၢ်ယၤ နီၣ်ဂံၢ်ခံတီၤထီကၠိနီၤ, အိၣ်ပျၢ်နီၤ, ဒူပျဲၢ်ယၤ high school နီၤ, အဝဲန့ၣ်ဒ်ကၠိဖျၢၣ်ဒီး ယဆိကမိၣ်လၢပှၤကဖျိ ပှၤကအိၣ်ဘၣ်လၢကၠိဒီး ပှၤကဖျိဘၣ်ကၠိဖျၢၣ်ဒီး ကဘၣ်ဘူၣ်ဘၣ်လံမးနီၤ, လဲၤတလၢဂုၤဘၣ်လၢကီၢ်ခိကီၢ်ချၢ က့ၤလီၤလၢကီၢ်ပူၤတနီၤ, ကလဲၤလၢယိၤကီၢ်တနီၤ လၢကီၢ်ချၢတနီၤနီၤ, အဃိန့ၣ် ယဟးလူၤဒိဝဲ အဝဲကၠိကရၢၢ်ပူၤတခွံတခွါအံၤ, ဒီးအဝဲ ယဒိဒိဒိယက့ၤနီၣ်အံၤလၢ အဝဲ ပဒီပုၢ်ဝဲၢ်ခွါနီၤ, မၠိအူဒီး အဝဲဟဲက့ၤတ့န့ၢ်ဝဲဒၣ်အပှၤကၠိဖိ အဝဲ ဆံလိာ်ကြီတဘ့ၣ်မးနီၤ, အဃိန့ၣ် ယလဲၤဒိဃုာ်ဒီး တၢ်ဘၣ်ဖဲကၠိထီၣ်လီၤဒီး ပှၤဟဲအါဒံးဘၣ်, အဝဲဘၣ်ဝဲယၤမူခိၣ်စူၤယတၢ်တီညါ အဝဲတဟဲလိာ်ကွဲဘၣ်, အဝဲအဃိန့ၣ် ပစံးဘျုးအါစ့ၢ်ကီးလီၤနီၤ, အဝဲနီၣ်ဘၣ်အကၠိန့ၣ်မးနီၤ, အဃိန့ၣ်ဒီး အဝဲ တၢ်ခဲလၢာ်ဒ်မၤသးလၢတၢ်ဂ့ၤလီၤမးနီၤ, အဃိန့ၣ် ယဟဲထီၣ်ထီၣ်လီၤဒီး ယက့ၤလီၤ, ဘၣ်မနုၤဃိလဲၣ် အဝဲယဟဲဒိးပၠးန့ၢ်ကဝီၤဒ် 14 လီၤ, အဝဲယဆိကမိၣ် ဆူမဲာ်ညါမး ယကလဲၤဒိးဝဲလၢကဝီၤဒ်အဂုၤအဂၤမးနီၤ, ယက့ၤလီၤကျဲတဘိဒီး က့ၤလီၤတီတီဖဲ ရူနီၤ, ဖဲ 94 ရူန့ၣ် သုကွၢ်ပၠးဒီးနီၤ, အဝဲဖျိးထီၣ်တုၤလၢ 94 ရူန့ၣ် ဖဲ ပှၤမ့ၢ်ကိးလီၤတၢ်ဘိးဘၣ်ဒုးသ့ၣ်ညါနီၤ, အဝဲကဝၤဒ့ဖိလံၤသ့ၣ်တဖၣ်ကဘၣ်ဟဲထီၣ်အိၣ်ဖှိၣ်န့ၣ် ရူတဖျၢၣ်လီၤနီၤ, မ့ၢ်သုအိၣ်နီၣ်ဘၣ်ဒံးဧါနီၤ န့ၣ်အီလါဖးဒိၣ်ဖျၢၣ်နီၤ, ယဒိလီၤဝဲလၢကဝၤဒ့ အဝဲလၢ တၢ်ဖီလာ်တပၤန့ၣ်, တၢ်တပၤန့ၣ် ကဝၤဒ့ 14 လဲၤလဲၤလီၤမးနီၤ, လီၤက့ၤဃီၤဝဲလၢနပၤ 13 မးနီၤ, လီၤက့ၤအီၤဒီး ယတလဲၤဃီၤလၢၤဘၣ်မး, ဘၣ်မနုၤဃိလဲၣ် ပှၤ စံၣ်ထီၣ်စံၣ်လီၤဖးန့ၢ်ယလီၤနီၤ လီၤဘှံး, အဝဲခဲဒီး ယဟဲက့ၤဃီၤဝဲလၢနီၢ်အံၤခံတီၤခၢၣ်သးကၠိလံမးနီၤ, ကၠိဖျၢၣ်ဒီး မ့ၢ်ဘၣ်တဲဒီး ယဲယအိၣ်ဘၣ်လၢ 2008 န့ၣ်နီၤ, ယအိၣ်တုၤလၢယဖျိထီၣ် အဝဲ middle school လီၤ ယထီၣ်ဝဲလၢအဝဲ high school, ယအိၣ်ဘၣ်ဝဲတမီၢ်လံမးနီၤ, အဝဲမ့မ့ၢ် view လံနီၤ အဲၣ်တၢ်လီၢ်ဖးဂ့ၤညါ view လီၤ, ဒီးယဟဲက့ၤဒီး ယထံၣ်လီၤလၢဖိသၣ်တဖှဲး ယကးဒီး သုတထီၣ်ကၠိဝဲတဲအၢ, အဝဲသရၣ် အဝဲသိၣ်လိဝဲဝံၤလံလီၤဒီး အဝဲဒုးလိာ်ကွဲသုမးနီၤ, အဃိန့ၣ် ဖဲယဟဲတၢ်လိၣ်ဒီးကဲဝဲဒၣ်ဆၣ်ပၢၤမးနီၤ, လၢညါဒီး ယဟဲသးဝံၣ်ဒၣ် ယဟဲထီၣ်ဆၣ်ပၢၤမး, အဃိန့ၣ် ယဒိလီၤပၠးန့ၢ်သုလၢအဝဲ ကဝၤဒ့ 14 view တစဲးဖိနီၤ, အဝဲအိၣ်ပၠးတၢ်လီၢ်ဒီး ပပပပလိၣ်တဲာ်ဘၣ်ဝဲ, ဖးဖျါဖးဂ့ၤနီၤ, အဲၣ်ဝဲ တၢ်သယုၢ်သညိနီၤဝဲ, လါဟ့နီၤဝဲ လိၣ်တဲာ်ဘၣ် အဝဲယဆိကမိၣ်ဒီး သုမ့ၢ်ထံၣ်လီၤဒီး သုကနီၣ်ဘၣ်ဒၣ်တဘိဘၣ်နီၤ တမူတကိးသ့ၣ်, အဝဲလၢ အဝဲဒၣ်ဝဲ အိၣ်ပၠးဒီးကပျီန့ၢ်သုတမံၤလၢ အဝဲကဟံးလၢ်လၢသုပၠးလီၤမးနီၤ, မ့မ့ၢ်ဂၤတပျီဘၣ် ဒီးအဝဲယလဲၤဒိန့ၢ်ဝဲလၢပှၤကၠိဖိတစဲး ဘၣ်မနုၤဃိလဲၣ် ယဝီလီၤတဘူၣ်ဘၣ် ကဲဝဲဒၣ်သုတၢ်မၤလိဆၢကတီၢ်ဒီး ယတအဲၣ်ဒိးလဲၤဒိပ့ၤပိာ်မး, ဒီးယကိၢ်သးလၢကဲဝဲဒၣ်ကဘၣ်ဒိဝဲလၢ အဝဲကၠိဖိသ့ၣ်တဖၣ်တၢ်ကူၣ်ဘၣ်ကူၣ်သ့ ဖဲ တနီၣ်ဖးလံာ်လီၤနီၤ အကမ့ၢ်ထံၣ် camera ဒီး အဝဲက တဒ်သိးအဝဲ ပှၤတၢ်ချၢအီၤနီၤ, တၢ်ဒဲကဝီၤပူၤဒီးနသ့ၣ်ညါတၢ်လီၤ, မ့ၢ်ထံၣ်ဒီး camera ဒီးမ့ၢ်ကမဲာ်ဆှးကအိၣ်ကၠိကၠိမးနီၤ ဖိဒံဖိသၣ်ဒီး, အဃိန့ၣ် အဝဲယဟးလူၤဒိလ့တီလ့တီနီၤ, လီၤဒီးယဟဲက့ၤဃီၤဝဲလၢကျဲမုၢ်ခိၣ်ဒီး ယဒိကၠိထီၣ်ဝဲလၢ အဝဲအိၣ်ပၠးတၢ်လီၢ်တၢ်ကျဲဖဲကဝီၤဒ့ 14 တတီၤန့ၣ်လီၤ, ဖျါဝဲယဆိကမိၣ် ဖျါမုၢ်ကလၢၤယဲ တလၢၤဘၣ်မး ပအဲၣ်ဒိးတဲနီၤ, နာ်က့အီၤဒီး တၢ်လီၢ်ဝဲဒီး ဖးဂ့ၤညါမး ယစးလၢယဟဲအိၣ်ပၠးဒီး ကန့ၢ်နံၣ် 20 ဘျဲၣ်လံ, အဃိန့ၣ် ယတူၢ်ဘၣ်လၢယအိၣ်ဘၣ်မုာ်လီၤမးနီၤ သမူကီးနီၤ ယဆိကမိၣ်ဒီး အဝဲပှၤလၢ ဃ့ထီၣ်ယၤတၢ်ဂီၤမူတဖျၢၣ်ဒီး အဝဲထံၣ်လီၤဝဲအကစၢ်တၢ် အဝဲတၢ်လီၢ်တၢ်ကျဲဒီး ယဆိကမိၣ်လၢအသးဝဲအသးကမုာ်လီၤမးနီၤ, အဝဲန့ၣ် ယဒိကၠိဝဲန့ၢ်ဝဲလၢမ့ၢ်လၢထူ အဝဲအကၠိမးနီၤ, ကဲဝဲဒၣ် ဘၣ်လၢကၠိပျၢ်, ကၠိပျၢ်ဒီး အဝဲပှၤကၠိဖိသ့ၣ်တဖၣ်မၤပျီတၢ်မးနီၤ, ကဲဝဲဒၣ်ကၠိန့ၣ်အိၣ်လၢ အဝဲ အကဲ group အဝဲကဘၣ်အိၣ်လၢ တၢ်မၤလိ တၢ်မၤလိဝံၤဒီး ထီၣ်ကၠိဝံၤဒီး သးဝံၣ်ကီၢ်သူလ့ၤကီၢ်သူလ့ၤဘျီဒီး အဝဲသရၣ်သ့ၣ်တဖၣ် မ့ၢ်လီၤဘၣ်လၢအဝဲ အကရူၢ်ဒီး မ့ၢ်မ့ၢ်ကရူၢ်လါကရူၢ်ဂီၤကရူၢ်ဘီမ့ၢ်ဧါ, ကၠိန့ၣ်အိၣ်ဝဲဒၣ် အဝဲတၢ်သိၣ်တၢ်သီခဲလၢာ်လီၤမး ခီပညီ ပှၤကွၢ်သုခီၣ်ခါဒံးဧါ, ဒီးတနံၣ်အတီၢ်ပူၤန့ၣ် မၤပျီတၢ်အဝဲဂ့ၤဖဲလဲၣ်ကရူၢ်လဲၣ်နီၤ, အဃိန့ၣ် လီၢ်ခံကတၢၢ်အီၤဒီး ပှၤမၤပျီတၢ်ဝံၤ ဒီးပှၤဟ့ၣ်လီၤဝဲတၢ်သိၣ်တၢ်သီဝံၤလီၤဒီး ပှၤဒုးက့ၤဝဲမးနီၤ, အဃိန့ၣ် တၢ်ဂီၤမူဖျၢၣ်ဒီး အဝဲယကဟဲတဲဝဲပှဲၤလီၤမးနီၤ, သုအိၣ်ခိးကွၢ်ယၤတတီၤတီၤယၤလီၤနီၤ. ယလီၤဝဲဒၣ် 12, 13, 13. အဝဲဒီပုၢ်ဒီဝဲၢ်, ဒ်သိးယနဲၣ်ပၠးသုန့ၣ်လီၤ အဝဲကဲ တနံၤညါဖဲယဒီပုၢ်ဝဲၢ်မုၣ်တီၣ်ထီၣ်ဝဲဒၣ်, မ့ၢ်လဲၤဒိးန့ၢ်အီၤစိၤဘံၤဒီး ယလဲၤထီၣ်န့ၢ်အီၤဖဲ တကုးဖိလီၤနီၤ တခဲလၢာ်ဘၣ်မး, ပှၢ်မ့ၢ်ဟးတဂၤတဂၤဒီး ဆိကမိၣ်ဒီးတၢ်ကဘှံးဘၣ်ဟံးတၢ်ဆၢကတီၢ်မး, အဃိန့ၣ်ဒီး ဆိကမိၣ်ဒီး စံးဘျုးနသုလီၤ သုဟဲ comment ယၤနီၤ, အဝဲဒိလီၤပၠးနသုတၢ်ဂီၤစဲး, အဃိန့ၣ် တၢ်ဘျုးတၢ်ဖှိၣ်လၢနသု comment မး ဒီးသုဟ့ၣ်ဂံၢ်ဟ့ၣ်ဘါ, ဒီးသုကွၢ်ဘၣ်တၢ်ဂီၤမူနီၤ, အဝဲခီၣ်ထံးလၢကတၢၢ်, တၢ်ဘျုးကိးဒံကိးဒဲးနီၤ.